ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤဒီးဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကိး, ဒီးအဲၣ်တၢ်မ့ၢ်တၢ်တီဒီးအဲၣ်အပှၤကလုာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဟံးန့ၢ်တၢ်ဆၢကတီၢ်ဒီး အဃိန့ၣ်ယသးအိၣ်ဟဲ ဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢဘၣ်ဃးဒီး တၢ်ဂ့ၢ်အိၣ်ဝဲဒၣ်စှၤဘီ လၢပကဘၣ်ဒုးသ့ၣ်ညါလိာ်သးလၢ ဆၢကတီၢ်ခဲခါခဲအံၤ, တၢ်တၢတခါလၢယကတဲအီၤလၢအဂ့ၢ်အကျိၤန့ၣ်န့ၣ်, ဘၣ်မနုၤဃိလၢ KNU န့ၣ် ဘၣ်လီၤကီကီၢ်စၢဖှိၣ်, ဘၣ်လီၤကီ federal န့ၣ်လဲၣ်န့ၣ် အတၢ်စံးဆၢခီန့ၣ်ဒ်အံၤ, ခီဖျိလၢ KNU န့ၣ် ဆါလီၤကွံာ်ကီၢ်သူလ့ၤ, ဆါလီၤအီၤကွံာ် ထံကျိထံကွာ်, ဆါလီၤအီၤကွံာ် ဟီၣ်လာ်တၢ်ထူးတၢ်တီၤကစၢၢ်ကလိ သ့ၣ်ဒိၣ်ဝးပှၢ်သ့ၣ်တဖၣ်န့ၣ်အဃိဒီး အဝဲသ့ၣ်မ့ၢ်တလဲၤက့ၤလၢ federal ကီၢ်စၢဖှိၣ်ဘၣ်န့ၣ်န့ၣ် အဝဲသ့ၣ်ကဘၣ်က့ၤလီၤကဒါက့ၤ ကျိၣ်စ့သ့ၣ်တဖၣ်န့ၣ်ဒီး အဝဲသ့ၣ်ကဘၣ်ဒုးဟီဟးထီၣ်က့ၤဝဲဒၣ် ပယီၤသုးမီၤစိရိၤသ့ၣ်တဖၣ်န့ၣ်န့ၣ် တမ့ၢ်လၢတၢ်အညီလၢအဝဲသ့ၣ်ဂီၢ်ဘၣ်အဃိဒီး ကျဲအိၣ်တ့ၢ်ကးတဘိထဲဒၣ်လၢကဘၣ် ဂီၤဘံၣ်ဂီၤဘၢဒီး အဝဲန့ၣ် မၤကဒါကမျၢၢ်အမဲာ်, မၤကဒါကမျၢၢ်အနၢ်လၢဘၣ်ဃးဒီး ပကသူၣ်ထီၣ်သကိးကီၢ်စၢဖှိၣ်န့ၣ်လီၤန့ၣ်, အဝဲန့ၣ် KNU န့ၣ် ဘၣ်မနုၤဃိလၢသးလီကီၢ်စၢဖှိၣ် သးလီ federal တဘၢဘၢန့ၣ်ညါလဲၣ်န့ၣ်, အတၢ်ဂ့ၢ်တၢ်ကျိၤလၢ ပဘၣ်နၢ်ပၢၢ်အီၤန့ၣ်န့ၣ် ဘၣ်ဃးဒီးတၢ်ဆါလီၤအကွံာ် ကီၢ်သူလ့ၤ ကညီဖိအထံအကီၢ် ကညီဖိအဟီၣ်ကဝီၤ ကညီဖိအဟီၣ်ခိၣ်ကပ့ၤ တၢ်လီၢ်တၢ်ကျဲထံကျိထံကွာ် လၢမုၢ်လ့ၤတီကစၢၢ်ကလိသ့ၣ်တဖၣ်န့ၣ် တၢ်တၢတခါ အန့ၣ်လၢပဘၣ်နၢ်ပၢၢ်ဒီးပကြၢးပာ်သူၣ်ပာ်သး မ့ၢ်ဧါတမ့ၢ်ဧါန့ၣ် အဝဲ လၢပှၤဆါလီၤတၢ်ဝံၤအဖီခိၣ်ခီန့ၣ်န့ၣ် ကပာ်ဝဲဒၣ်မတၤလဲၣ်. တမ့ၢ်ထဲဒၣ်လၢအဝဲန့ၣ် KNU အကရၢခိၣ်ဘၣ်, ကရၢခိၣ်တၢ ကရၢခိၣ်ခံ အဝဲန့ၣ် သရိာ်မဲခိၣ်ကျၢၢ်တၢ သရိာ်မဲခိၣ်ကျၢၢ်ခံတကးဘၣ်. ပကသ့ၣ်နီၣ်ထီၣ်က့ၤလၢ KPTV ပာ်ဖျါထီၣ်ဝဲဒၣ်လၢတၢ်ကစီၣ်သန့ပူၤလၢအပူၤကွံာ်န့ၣ် ဘၣ်ဃးဒီး ပဒိၣ်ရွှ့ၣ်မီ ယတၢ်တိၢ်နီၣ်မ့ၢ်တကမၣ်ဘၣ်န့ၣ် ပဒိၣ်ရွှ့ၣ်မီ တဲဝဲဒ်လဲၣ်န့ၣ် တဲဝဲဒၣ် ဗိုလ်ထူး တဲဝဲဒၣ် ဒီအလုပ်ဟာ ငါတစ်ယောက်တည်းလုပ်တာမဟုတ်ဘူးနော် တဲဝဲဒၣ် အဖွဲ့အစည်းနဲ့လုပ်တယ်နော် ငါတစ်ယောက်တည်းပဲ အပြစ်လာတင်တယ်ဆိုတော့ ဘာရမလဲ တဲဝဲဒၣ် ငါလည်းဘာတတ်နိုင်မလဲ တဲဝဲဒၣ် အခီပညီခီန့ၣ် တမ့ၢ်ပှၤတဂၤခံဂၤဖိအတၢ်မၤဘၣ် အဖွဲ့အစည်းနဲ့လုပ်တယ် အဝဲသ့ၣ်မၤသကိးဝဲဒၣ်လၢကယဲၢ်မဲာ်ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ်ခဲလၢာ်, လၢတၢ်န့ၣ်အဃိဒီး ဘၣ်ဃးဒီးတၢ်ဆါလီၤအကွံာ် ကီၢ်သူလ့ၤ တၢ်ဆါလီၤအကွံာ်ကညီကီၢ်အံၤန့ၣ်ဒီး အဝဲသ့ၣ်မ့ၢ်တလဲၤက့ၤလၢ federal မ့ၢ်တလဲၤက့ၤလၢကီၢ်စၢဖှိၣ် မ့ၢ်တဘၣ်မၤက့ၤသးဒ်န့ၣ်ဘၣ်န့ၣ် အဝဲန့ၣ်တွံၢ်ဝဲဒၣ်ကမျၢၢ်တန့ၢ်ဘၣ်. အဝဲန့ၣ် အဝဲသ့ၣ်ဘၣ်ကျၢၢ်ဘၢဝဲဒီး federal ဘၣ်ကျၢၢ်ဘၢဝဲဒီးကီၢ်စၢဖှိၣ် ဒ်သိးတွံၢ်ကမျၢၢ်ကန့ၢ်န့ၣ် အန့ၣ်ကမျၢၢ်ကြၢးပာ်သူၣ်ပာ်သး ဒ်သိးတွံၢ်ကမျၢၢ်ကန့ၢ်အဂီၢ်ခီန့ၣ်န့ၣ် မတၤအိၣ်လၢအလီၢ်ခံလဲၣ်, နီၣ်ဂံၢ်ခံ, KNU န့ၣ် ဒ်သိးတွံၢ်ကမျၢၢ်ကန့ၢ်န့ၣ် ပယီၤအိၣ်လၢအလီၢ်ခံ မ့ၢ်ဧါတမ့ၢ်ဧါန့ၣ် ပကကွၢ်ယၤ ကဒီးဖဲဒၣ် အဝဲန့ၣ် KNDO သုးခိၣ်ကျၢၢ် သုးခိၣ်နၢၤဒါဘၣ်တၢ်ထီၣ်ဒီးကွံာ်လၢမူဒါပူၤဒီး ထီၣ်ဖးသးဒီး KNU ဒီး ဒုးအိၣ်ထီၣ်က့ၤဝဲဒၣ် အဝဲန့ၣ် KTLA န့ၣ် အဝဲန့ၣ် သုးခိၣ်နၢၤဒါဒီးအပှၤမၤသကိးတၢ်ဖိန့ၣ် မၤတၢ်တခါဂ့ၤတခါဂ့ၤန့ၣ် အဝဲန့ၣ် KNU န့ၣ် အဝဲန့ၣ် မၤဒိးဝဲကိးခါဒဲးလီၤ. ဘၣ်မနုၤဃိလၢဘၣ်မၤဒိးဝဲလဲၣ်န့ၣ် ပှၤလၢမ့ၢ်အိၣ်ဒီးတၢ်ပဲာ်ထံနီၤဖးန့ၣ် ကွၢ်ဝဲဖျါလီၤမး, ထံၣ်ဝဲတုၤလီၤ, ထံၣ်ကၠိဝဲဖျါလီၤ. ပှၤဒုးအိၣ်ထီၣ်ဝဲဒၣ် KTLA ကီၢ်သူလ့ၤထံဖိကီၢ်ဖိအခိၣ်ဂီၤဒီး KNU နာ်က့န့ၣ် အဝဲန့ၣ် ဒုးအိၣ်ထီၣ်ဝဲဒၣ် ခီပညီ အဝဲန့ၣ် ကီၢ်သူလ့ၤထံဖိကီၢ်ဖိအခိၣ်ဂီၤ အယီၢ်အဘျၣ် နာ်က့ထုးဖျါထီၣ်ဝဲတဘူၣ်ဘၣ် မၤဖျါထီၣ်ဝဲ ပှၤကတိၤဝဲဒၣ်ဘၣ်ဃးဒီးကီၢ်သူလ့ၤအဂ့ၢ်အကျိၤဒီး KNU န့ၣ်က့ ကတိၤဖျါဒီးကီၢ်သူလ့ၤအဂ့ၢ်အကျိၤ ဒ်သိးဒီး တွံၢ်ကမျၢၢ်ကန့ၢ် ဒ်သိးဒီးလံၣ်အီၤကမျၢၢ်ကန့ၢ် ပှၤဒုးအိၣ်ဒီးဝဲဒၣ်ကီၢ်သူလ့ၤအပဒိၣ်ဒီး အဝဲသ့ၣ်န့ၣ်က့ ကရၢကရိဒီးကထၢဒီးဝဲဒၣ်ကီၢ်သူလ့ၤအပဒိၣ် ဘၣ်မနုၤဃိလၢ တၢ်သ့ၣ်တဖၣ်န့ၣ် ဘၣ်မၤဒိးဝဲဒၣ် KTLA ဘၣ်မၤဒိးဝဲဒၣ် အဝဲန့ၣ် GOK ကိးဘီဒဲးလဲၣ်န့ၣ်န့ၣ် ပယီၤန့ၣ်ကအိၣ်လၢအလီၢ်ခံ KNU ဧၢ, နသုဝဲဒၣ် အူသ့ၣ်ဖါတံၢ်သ့ၣ်တဖၣ်အံၤဧၢ, ခဲအံၤဒုး KTLA ဒီး GOK အတၢ်ဂဲၤထၢၣ်ဝဲန့ၣ် မ့ၢ်ထံရူၢ်ကီၢ်သဲးလၢအဘၣ်, မ့ၢ်ကျဲလၢအဘၣ်လီၤ. မ့ၢ်ကျဲလၢထံဖိကီၢ်ဖိ မိၣ်န့ၢ်သးလီလီၤ. ဘၣ်ဃးဒီးတၢ်သူၣ်ထီၣ်က့ၤကညီအကီၢ်ဝဲန့ၣ် ထံဖိကီၢ်ဖိတူၢ်လိာ်ဝဲသ့, ထံဖိကီၢ်ဖိထံၣ်လၢအဘၣ်လီၤအဃိန့ၣ်န့ၣ်, သုဝဲနာ်က့ သုမ့ၢ်တထုးဖျါထီၣ်သုတၢ်နီတမံၤမံၤဘၣ်, သုမ့ၢ်တပာ်မၤထီၣ်သးလၢတၢ်နီတမံၤမံၤဘၣ်န့ၣ်, သုကမျၢၢ်န့ၣ်တပိာ်သုခံလၢၤဘၣ်. သုကဟဲက့ၤမၤသကိးဒီးပှၤလၢဘၣ်ဃးဒီးကီၢ်ကၠိဖိ သူၣ်ထီၣ်သကိး ကီၢ်တဘ့ၣ်ဃီ အိၣ်သကိးအီၣ်သကိးဒ်သိးသိး လၢကီၢ်ပယီၤ အတၢ်ပၢဆှၢ အဖီလာ်အံၤန့ၣ် သုတွံၢ်သုကမျၢၢ်တန့ၢ်ဘၣ်. ဒ်သိးသုတွံၢ်သုကမျၢၢ်ကန့ၢ်န့ၣ် သုကဘၣ်ဒုးအိၣ်ဒီး သုကဘၣ်ပာ်မၤထီၣ်သးလၢဒိဒီခိၣ်ဂီၤ ကီၢ်သူလ့ၤထံဖိကီၢ်ဖိ ID card, သုကဘၣ်ပာ်မၤသးဒုးအိၣ်ဒီးသုပဒိၣ်, သုကဘၣ်ပာ်မၤသးလၢ သုကသူၣ်ထီၣ်ကီၢ်သူလ့ၤန့ၣ် သုကဘၣ်စးထီၣ်ပာ်မၤသးလီၤ. သုမ့ၢ်တပာ်မၤသးဘၣ်န့ၣ် ပှၤတပိာ်သုခံလၢၤဘၣ်န့ၣ် အဝဲန့ၣ် ပှၤလၢကွၢ်တၢ်မ့ၢ်သ့ဒီးပဲာ်ထံနီၤဖးတၢ်မ့ၢ်သ့န့ၣ် တလိၣ်လၢမၤလိအါတီၤဘၣ် ကွၢ်ဝဲဖျါလီၤမး. တၢ်လၢယအဲၣ်ဒိးဟ့ၣ်ပလီၢ်ကမျၢၢ်ဒီးထံဖိကီၢ်ဖိန့ၣ် ဒီးလၢဆူမဲာ်ညါတခါခီန့ၣ် ဘၣ်ဃးဒီးကညီကဘၣ်စံၣ်ညီၣ် ဒီနံၣ်အဘူၣ်အတီၢ်ဒၣ်ဝဲန့ၣ် KNU တူၢ်လိာ်ဝဲတသ့ဘၣ်လဲၤတက့ၢ်. ဘၣ်ဃးဒီး ဟ့ၣ်ကညီကီၢ်တဘျီဃီ KNU တူၢ်လိာ်တသ့ဘၣ်. ဘၣ်ဃးဒီး အဝဲန့ၣ် ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ KNU တူၢ်လိာ်တသ့ဘၣ်. ဘၣ်ဃးဒီးတၢ် အဝဲန့ၣ် ကညီကီၢ် ကဘၣ်တၢ်သ့ၣ်ညါပာ်ပနီၣ်အီၤလၢလၢပှဲၤပှဲၤန့ၣ် KNU တူၢ်လိာ်တသ့ဘၣ်. ဘၣ်မနုၤဃိလၢတူၢ်လိာ်ဝဲတသ့ဘၣ်လဲၣ်န့ၣ် တၢ်ဂ့ၢ်ခိၣ်တီလၢအဖီခိၣ်န့ၣ် ခီဖျိလၢအဝဲသ့ၣ်တၢ်လဲၤကျဲအံၤ ကမၣ်ဘၣ်လၢဆါလီၤကွံာ်ကီၢ်သူလ့ၤဒီး ဆါလီၤဘၣ်ကွံာ် ထံကျိထံကွၢ်လၢမုၢ်လ့တီ ဟီၣ်လာ်တၢ်ထူးတၢ်တီၤဒီးတရီဒီးရၢရှါအဃိန့ၣ်န့ၣ် ဘၣ်ဃးဒီးတၢ်ကလဲၤက့ၤလၢ ကညီကဘၣ်စံၣ်ညီၣ်ဒီနံၣ်အဘူၣ်အတီၢ်ဒၣ်ဝဲ ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ ပစုကဝဲၤကဘၣ်အိၣ်ဒၣ်လၢပစုပူၤန့ၣ် လ့ၤတက့ၢ်န့ၣ် KNU န့ၣ် မၤဝဲတၢ်ခွဲးတၢ်ယာ်တအိၣ်လၢၤဘၣ်. လၢတၢ်န့ၣ်အဃိဒီးဘၣ်ဃးဒီး တၢ်ကသူၣ်ထီၣ်ထံကီၢ် ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ ပစုကဝဲၤကဘၣ်အိၣ်လၢပစုပူၤ ကညီကဘၣ်စံၣ်ညီၣ်ဒီနံၣ်အဘူၣ်အတီၢ်ဒၣ်ဝဲန့ၣ် လ့ၤတက့ၢ်န့ၣ် KNU တူၢ်လိာ်တသ့ဘၣ်. လၢတၢ်န့ၣ်အဃိဒီး ထံဖိကီၢ်ဖိ ဒီးသုးမုၢ်သံၣ်ဘိလၢအဒုးတၢ်လၢမုၢ်မဆါခဲကနံၣ်အံၤသ့ၣ်တဖၣ်န့ၣ် သုကဘၣ်ကၠီၣ်မဲာ်ကၠီၣ်နါဒီးသ့ၣ်ညါတၢ်အိၣ်သးတခါအံၤလၢ KNU ဘၣ်ဃးဒီးဆှၢဝဲဒၣ်အပှၤကလုာ်လၢမုၢ်မဆါတနံၤအံၤန့ၣ် ကြၢးလၢ ပဝဲဒၣ်လၢ ပမ့ၢ်ကညီ ပလီၢ်ကီတၢ်သဘျ့သ့ၣ်တဖၣ် ကိးဂၤဒဲးန့ၣ် ကြၢးပပာ်သူၣ်ပာ်သး ဒီးဆူမဲာ်ညါတခါန့ၣ် တၢ်လၢ KNU ဒီး KNLA ဒီး KNDO ကဲးမၤဝဲန့ၣ် တနံၣ်တဘျီကဘၣ်ဟဲပာ်ဖျါထီၣ်သး အန့ၣ်ပထံၣ်ဘၣ်လီၤ. မ့ၢ်တုၤလၢကညီနံၣ်ထီၣ်သီ, မ့ၢ်တုၤလၢမၤထူရၤမုၢ်နံၤ, မ့ၢ်တုၤလၢတၢ်ပၢဆှၢမုၢ်နံၤ, မ့ၢ်တုၤလၢနံၤလီၤဆီသ့ၣ်တဖၣ်ဝဲန့ၣ် အဝဲန့ၣ် KNU အကရၢခိၣ်ခီဧါ, KNU အနဲၣ်ရွဲၣ်ခီဧါ, KNU အပဒိၣ်ခီဧါ, KNLA အသုးရိၣ်မဲခိၣ်ကျၢၢ်ခီဧါ, KNDO အသုးရိၣ်မဲခိၣ်ကျၢၢ်ခီန့ၣ် ကဘၣ်ဟဲပာ်ဖျါထီၣ်သးတဘျီတဘျီ လၢမုၢ်နံၤဒိၣ်မုၢ်နံၤလီၤဆီဝဲန့ၣ် ပကဘၣ်ဒုးဒံးလီၤ ပတၢ်ဂဲၤလိာ်အံၤတဝံၤဒံးဘၣ်. ဒ်သိးပတၢ်ဂဲၤလိာ်အံၤကဝံၤန့ၣ် ပလိၣ်ဘၣ်တၢ်ဃူတၢ်ဖိးလီၤ. အဝဲသ့ၣ်ဟဲပာ်ဖျါထီၣ်သးတနံၣ်တဘျီ တနံၣ်တဘျီ, တုၤမ့ၢ်လၢမုၢ်နံၤဒိၣ်မုၢ်နံၤလီၤဆီဝဲန့ၣ်ဝံၤဒီး အဝဲသ့ၣ်ဟါမၢ် တုၤက့ၤလၢတၢ်ဆၢကတီၢ်ဘၣ်ဒီး မၤထူရၤမုၢ်နံၤမ့ၢ်တုၤက့ၤဒီး တၢ်ပၢဆှၢမုၢ်နံၤမ့ၢ်တုၤက့ၤဒီး ဟဲပိာ်ထီၣ်က့ၤဒီးတဘျီဒီး ပကဘၣ်ဒုးဒံးလီၤ ပကဘၣ်ဆဲးမၤဒံးလီၤ ပကဘၣ်ဆဲးဂဲၤလိာ်ဒံးလီၤ ပကဘၣ် တၢ်ဃူတၢ်ဖိးန့ၣ် ပကဘၣ်ဃုအစ့ ပကဘၣ် ပှၤရှဲဃ့ၢ်လီၤသကိးသူတၢ်တၢ်ကတိၤသ့ၣ်တဖၣ်န့ၣ်လီၤ. နာ်က့တနံၣ်ဝံၤတနံၣ် တနံၣ်ဝံၤတနံၣ်န့ၣ် တၢ်အိၣ်သးဆီတလဲနီတမံၤ, တၢ်အမိၢ်လံၤမိၢ်ပှၢ်ဖျါထီၣ်နီတမံၤ, ထံဖိကီၢ်ဖိဘၣ်ကမျၢၢ်ဘၣ်သံတၢ် ကိးနံၤဒဲး ကိးနွံဒဲး ကိးလါဒဲး ကိးနံၣ်ဒဲး, သုးမုၢ်သံၣ်ဘိဘၣ်သံတၢ် ကိးနံၤဒဲး ကိးနွံဒဲး ကိးလါဒဲး, ပနၢ်ဟူဘၣ်တၢ်သ့ၣ်တဖၣ်ဝဲန့ၣ်လီၤ. လၢ KNU, KNLA, KNDO အတၢ်ကဘၣ်ဆဲးဒုးဒံးလီၤ, ကဘၣ်ဆဲးမၤဒံးလီၤ, ကဘၣ်ဂဲၤလီၤဒံးလီၤ, တတုၤလၢပဖီတၢၣ်ဒံးဘၣ်. တုၤလၢပဖီတၢၣ်သ့ဝဲဒီး တၢ်ပဒိးမၤ အဝဲန့ၣ်ပှၤကညီတၢ်မၤ, ပလဲၤမၤလၢပဒုၣ်ပဒါတၢ်မၤဃီဒီး ပပှၤကလုာ်ဘၣ်သံဝဲခီလီၤလီၤခီလီၤလီၤန့ၣ်, လၢတၢ်န့ၣ်အဃိတဘၣ်ဃးဒီး တၢ်လၢ KNU ကၠဲးမၤဝဲ, KNLA ကၠဲးမၤဝဲ, ဒီး KNDO ကၠဲးမၤဝဲန့ၣ် တနံၣ်တဘျီန့ၣ် ကဘၣ်ဟဲပာ်ဖျါထီၣ်သး ဒ်သိးဒီး ထံဖိကီၢ်ဖိဒီးကမျၢၢ်မ့ၢ်ထံၣ်လီၤန့ၣ် ပခိၣ်ပနၢ်ကတိၤလီၤတၢ်လံနၤဧၢ, KNDO သုးခိၣ်ကျၢၢ်ကတိၤလီၤတၢ်လံ, KNLA အသုးခိၣ်ကျၢၢ်ကတိၤလီၤတၢ်လံ, ပကဘၣ်ဒုးဒံးလီၤ, ပကဘၣ်ဆဲးဂဲၤလီၤဒံးလီၤ. ကမျၢၢ်လၢအတနီၢ်ပာ်သူၣ်ပာ်သးဘၣ်ဃီဒီး ခိၣ်နၢ်န့ၣ် ကဘၣ်မ့ၢ်ဒ်အံၤ, ကဘၣ် တၢ်စံးတၢ်ကတိၤန့ၣ် ကဘၣ်မ့ၢ်ဒ်အံၤ, နကတနံၣ်တဘျီ တနံၣ်တဘျီ, ဖဲမုၢ်နံၤလီၤဆီဝံၤဒီးဟါမၢ်, ဒုးကလၢဆၢကတီၢ်ဘၣ်ဒီး ဆၢက့ၤအလီၢ်ဒီးဟဲပီၣ်ထီၣ်က့ၤတၢ်တဘျီဒီး အဝဲသ့ၣ်ကၠဲးမၤဝဲတၢ်တခါန့ၣ်မး လၢဘၣ်ဃးဒီးတၢ်ကဃ့ထံဃ့ကီၢ် ကဘၣ်ထီဒါပယီၤသုးမီၤစိရိၤလၢ အဝဲန့ၣ်ပတူၢ်လိာ်တသ့ဘၣ်, ပကဘၣ် declare လိာ်သး ဃ့ထံဃ့ကီၢ်ပာ်ဖျါထီၣ်လၢဟီၣ်ခိၣ်ဒီဖျၢၣ်မဲာ်ညါလီၤဃီန့ၣ်န့ၣ် အဝဲသ့ၣ်အကျဲကတၢၢ်လံမး, အဝဲသ့ၣ်အကျဲကမၣ်လံ, လဲၤဝဲတန့ၢ်လၢၤဘၣ်. ဒီးဆူမဲာ်ညါတခါဃီန့ၣ်န့ၣ် KNU မ့ၢ်လဲၤလၢကီၢ်စၢဖှိၣ်န့ၣ် လၢ 1949, 1949 နံၣ် တၢ်ပၢၢ်ဆၢတကးထီၣ်ဘၣ်န့ၣ်ဂ့ၤကတၢၢ်လီၤ. အခီပညီကီ နမ့ၢ်သးလီကီၢ်စၢဖှိၣ် နမ့ၢ်သးလီလဲၤလၢ federal ဒီး လၢ 1949, 1949 ဖဲဒၣ်တၢ်ပၢၢ်ဆၢကးထီၣ်ဝဲန့ၣ်ဒီး နမ့ၢ်တကးထီၣ်ဘၣ်ဟီဂ့ၤကတၢၢ်လီၤ တမ့ၢ်ဘၣ်. နမ့ၢ်လဲၤလၢကီၢ်စၢဖှိၣ် နမ့ၢ်လဲၤလၢ federal န့ၣ် ကးထီၣ်ဖဲန့ၣ်ဒီးတုၤလၢဆၢကတီၢ်ခံခါခဲအံၤန့ၣ် လၢ 2026 ဝံၤအံၤန့ၣ် ဖဲတၢ်ပၢၢ်ဆၢဝဲန့ၣ်န့ၣ် ကမျၢၢ်သံဆံးအါလဲၣ်, သုးမုၢ်သံၣ်ဘိသံဆံးအါလဲၣ်, KNU, KNLA, KNDO မၤနီၣ်မၤဃါကီးလၢ ပှၤလၢအလုၢ်ထီၣ်သး ပှၤလၢအဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်န့ၣ် ဘၣ်တၢ်မၤနီၣ်မၤဃါကီးအိၣ်ကီးပှ့ၤဂၤလဲၣ်န့ၣ် KNU နီၣ်မၤနီၣ်မၤဃါကီး လၢတၢ်န့ၣ်အဃိဒီး ပမ့ၢ်လဲၤလၢကီၢ်စၢဖှိၣ် ပမ့ၢ်လဲၤလၢ federal န့ၣ် လၢ 1949 အဆၢကတီၢ်ခါန့ၣ် တၢ်ပၢၢ်ဆၢမ့ၢ်တကးထီၣ်ဘၣ်န့ၣ်ဂ့ၤကတၢၢ်လီၤ. ကမျၢၢ်တဘၣ်သံဘၣ်, ဒီးသုးမုၢ်သံၣ်ဘိနာ်က့တဘၣ်သံဘၣ်. တုၤမ့ၢ်ခဲခဲအံၤဃီဒီး ဖဲတၢ်ပၢၢ်ဆၢကးထီၣ်ဖဲဒၣ် 1949 ဒီးတုၤလၢ 2026 ဝံၤန့ၣ်န့ၣ် ဖဲတၢ်ပၢၢ်ဆၢန့ၣ် သုးမုၢ်သံၣ်ဘိကမျၢၢ်သံဆံးအါလဲၣ်ဝဲန့ၣ်န့ၣ် အခီပညီကီး တၢ်သံသ့ၣ်တဖၣ်န့ၣ် အိၣ်ဒီးသံလိာ်ကွဲ, သံခီလီၤလီၤ, သံလၢအခီပညီတအိၣ်ဘၣ်. အန့ၣ် KNU အတၢ်မၤ, ဒီး KNLA အတၢ်မၤ, ဒီး KNDO အတၢ်မၤ, ဒီးတမ့ၢ်လၢပှၤလၢအကဲသုးမုၢ်သံၣ်ဘိခဲလၢာ်အတၢ်မၤဘၣ်, ထဲဒၣ်ပှၤလၢတီခိၣ်ရိၣ်မဲလၢတၢ်ဖီခိၣ်သ့ၣ်တဖၣ်န့ၣ်လီၤ. အတၢ်မၤ, ယအဲၣ်ဒိးဟဲတဲပၠးကမျၢၢ်ဒ်န့ၣ် ဒီးလၢအကတၢၢ်တခါန့ၣ် ယအဲၣ်ဒိးတဲယၤ, လၢအကတၢၢ်တခါန့ၣ် ခဲခဲဂီၢ်န့ၣ် အဝဲသ့ၣ် တၢ်သံကွၢ်အိၣ်ထီၣ်ဝဲအါမး, ဒီးပသုးမုၢ်သံၣ်ဘိန့ၣ် ဒုးတၢ်လဲၤလိၤလီၤသုထံၣ်ဘၣ်. KNDO ဒုးတၢ်, KNLA ဒုးတၢ်, ပခိၣ်ပနၢ်န့ၣ်ဂဲၤလီၤတၢ်လဲၤလိၤလီၤ, သုထံၣ်ဘၣ်. တၢ်ဒုးတၢ်ယၤအိၣ်ကိးနံၤဒဲးသုထံၣ်ဘၣ်. တၢ်တခါန့ၣ် တၢ်သံကွၢ်အိၣ်အါမး, ဒီးပှၤလၢအပဲာ်ထံနီၤဖးတၢ်မ့ၢ်တသ့ဘၣ်န့ၣ် လီၤ confuse လီၤကမၢကမၣ်စ့ၢ်ကီး တၢ်တခါအံၤ. နာ်က့န့ၣ် ပှၤလၢအပဲာ်ထံနီၤဖးတၢ်မ့ၢ်သ့န့ၣ် က့ၤဆိကမိၣ်က့ၤတထံၣ် သုးခံဖုဝဲအံၤန့ၣ်န့ၣ် မင်းအောင်လှိုင် အဲၣ်ဒိးအိၣ်ဒီးအသုး, အချောစုကြည် အဲၣ်ဒိးအိၣ်ဒီးအသုး, မင်းအောင်လှိုင် အဲၣ်ဒိးကဲပယီၤ, အချောစုကြည် အဲၣ်ဒိးကဲပယီၤ. KNU ဃီန့ၣ် ဒုးစၢၤဝဲဒၣ် အချောစုကြည် အသုးအတၢ် လၢပသ့ၣ်ညါအီၤလၢ NLD မ့တမ့ၢ်ဘၣ်ဒီး NUG န့ၣ် အန့ၣ် အောင်ဆန်းစုကြည် အသုး ဒီးမ့ၢ်အါလဲၣ်ဒီး အောင်ဆန်းစုကြည် ခီန့ၣ်န့ၣ် ပှၤတနီၤနီၤခီန့ၣ် ဆိကမိၣ်ဝဲဒၣ်လၢ မ့ၢ်အါလဲၣ်န့ၣ်တဂ့ၤဘၣ်, အောင်ဆန်းစုကြည် န့ၣ်ဂ့ၤလီၤ. ပကဘၣ်ဒၢးစၢၤ အောင်ဆန်းစုကြည် အတၢ်, မ့ၢ်အါလဲၣ်မ့ၢ်လီၤပှီၢ်န့ၣ် အခီပညီခီန့ၣ် ပကန့ၢ်ဘၣ်က့ၤ federal ကီၢ်စဲၣ်ဖိန့ၣ် လီၤတံၢ်လီၤန့ၣ်, တၢ်တခါအံၤပှၤကမၢကမၣ်အါမး, နဆိကမိၣ်ညါထံထံ မ့ၢ်အါလဲၣ် ခီၣ်တဃာ်အိၣ်ဘၣ်စၢၤ, ကဒီးလၢအဝဲသ့ၣ် ကဒီးလၢအဝဲသ့ၣ်န့ၢ်တၢ်သဘျ့ဝံၤတုၤခဲခဲန့ၣ် အခီၣ်တဃာ်အိၣ်ဘၣ်စၢၤဆံးအါလဲၣ်. အကဘီထံအိၣ် အကဘီဒုးသုးအိၣ် ကဘီယူၤအိၣ် အထဲကါအိၣ် အမျိာ်အိၣ် ကျိဖးဒိၣ်အိၣ် သုးမုၢ်သံၣ်ဘိအိၣ် နကလဲၤဒၢးဝဲဒၣ်မ့ၢ်အါလဲၣ်တုၤလၢအလီၤပှီၢ် ဝံၤဒီးနကန့ၢ်ဘၣ်က့ၤကီၢ်စဲၣ်ဖိလၢ အခီပညီ KNU လံၣ်နသုဝံၤအံၤန့ၣ်န့ၣ် ဖဲတၢ်ဘုၣ်စၢၤန့ၣ်ကဒါက့ၤဒီး ကမျၢၢ်မ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ ကသံက့ၤဒီးဆံးအါလဲၣ်. ကသံက့ၤဒီးဆံးအါလဲၣ်ဝံၤအလီၢ်ခံန့ၣ်န့ၣ် နမ့ၢ်အါလဲၣ်နမၤတလီၤပှီၢ်ဘၣ်ဝဲန့ၣ် လၢတၢ်န့ၣ်အဃိဒီး ဘၣ်ဃးဒီးပတၢ်ဂဲၤလိာ် ပတၢ်ဂဲၤစံၣ်ဂဲၤကတိၤအံၤန့ၣ်န့ၣ် ကြၢးလၢသုပဲာ်ထံနီၤဖး, ပသုးမုၢ်သံၣ်ဘိဒၢးဒၣ်ပအါဘ့ၣ် ပဟ့ၣ်ဂံၢ်ဟ့ၣ်ဘါ ပဆီၣ်ထွဲ ပပာ်ကဖၢလၢသးမ့ၢ်, နာ်က့ဒီး တၢ်ဒၢးလၢပဒၢးဝံၤန့ၣ် အသုတဘၣ်မ့ၢ်လၢ ပဘၣ်သံခဲလၢပှၤဂၤအဂီၢ်ဒ်သိးဒီး ပှၤဂၤကန့ၢ်တၢ်စိတၢ်ကမီၤ, ပှၤဂၤကဆ့ၣ်နီၤဘၣ်လၢလီၢ်ဆ့ၣ်နီၤခိၣ်ဒီး ကပၢဘၣ်ပှၤအဂီၢ်တဂ့ၤန့ၣ်ဒီး ပဟ့ၣ်ပလီၢ်လိာ်သး လၢပသုးမုၢ်သံၣ်ဘိသ့ၣ်တဖၣ်လၢအဒၢးတၢ်န့ၣ် ဒီးလၢအကတၢၢ်ခီန့ၣ် ယအဲၣ်ဒိးမၤကတၢၢ်က့ၤလၢ နမ့ၢ်ဒၢး, နမ့ၢ်ပာ်လီၤသးလၢနကဒၢးလီၤပှီၢ်ပယီၤသုးမီၤစိရိၤန့ၣ် ဆံးယံာ်မးကလီၤပှီၢ်လဲၣ်, တချုးလီၤပှီၢ်ဒံးဘၣ်န့ၣ် နကမျၢၢ်မ့ၢ်ဂ့ၤ, နသုးမုၢ်သံၣ်ဘိမ့ၢ်ဂ့ၤန့ၣ် ကသံဒံးဆံးအါလဲၣ်. ဒီးပှၤလၢကဘၣ်အီၣ်ကုာ်အီပှဲၤလဲၤထီၣ်လဲၤထီ အဒံၣ်အဖိကဖျိကၠိ, ဒီးကဟဲက့ၤဆီၣ်တံၢ်မၤနၢၤက့ၤတၢ်န့ၣ် မတၤသ့ၣ်တဖၣ်လဲၣ်. ကဟဲက့ၤဆီၣ်တံၢ်မၤနၢၤက့ၤအပှၤကလုာ်န့ၣ် မတၤသ့ၣ်တဖၣ်လဲၣ်. ခဲခဲအံၤန့ၣ် ပထံၣ်ဘၣ်လီၤ. KNU အတၢ်အိၣ်ဆၢထၢၣ် အတၢ်ဖံးတၢ်မၤ အကျီနာ်က့တပာ်ကဲဝဲလၢၤဘၣ်, အကျီနာ်က့တသူဝဲလၢၤဘၣ်, အလံာ်အလဲၢ်နာ်က့တသူလၢၤဝဲလၢၤဘၣ်, အလံာ်အလဲၢ်နာ်က့တပာ်ကဲဝဲလၢၤဘၣ်. ဒီးဘၣ်ဃးဒီးကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်နာ်က့ဒီး တူၢ်လိာ်ဝဲတသ့လၢၤဘၣ်. ကလဲၤဝဲဒၣ်လၢ အဝဲန့ၣ် တၢ်ကဲထီၣ်တၢ်တမံၤဃီဒီးပယီၤသုးမီၤစိရိၤဝံၤန့ၣ် သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ် ကြၢးလၢသံကွၢ်လီၤက့ၤသး, ယပီၢ်ယခိၣ်ယနၢ်အခံဝံၤအံၤန့ၣ်န့ၣ် မ့ၢ်အဘၣ်လံဧါ ယတူၢ်လိာ်သ့လံဧါန့ၣ် ကြၢးလၢကၠီၣ်ထံလီၤက့ၤသး, တူၢ်လိာ်မ့ၢ်တသ့ဘၣ်, အဖီတၢၣ်မ့ၢ်တဘၣ်ဘၣ်, မ့တမ့ၢ်ဒ်သိးသုတၢ်ဆိကမိၣ် သုတၢ်မိၣ်န့ၢ်သးလီဘၣ်န့ၣ် ဃၣ်က့ၤသးလၢ ပှၤလၢလဲၤလၢ တၢ်သူၣ်ထီၣ်ထံသူၣ်ထီၣ်ကီၢ်သူၣ်ထီၣ်တၢ်သဘျ့န့ၣ် တၢ်ဒုးန့ၣ် တမ့ၢ်ထဲလၢပဒုးသ့ထဲလၢပဖီၣ်ထီၣ်ကျိထီၣ်ခးပယီၤသုးမီၤစိရိၤဘၣ်. လၢဘၣ်ဃးဒီး ဒုးယၤဂ့ၢ်ဝီနာ်က့ ပဂဲၤလိာ်သ့, ဘၣ်ဃးဒီးလၢထံရူၢ်ကီၢ်သဲးဂ့ၢ်ဝီနာ်က့ ပဂဲၤလိာ်သ့, ပယီၤန့ၣ်နၢ်ပၢၢ်ဝဲဒၣ်ထံရူၢ်ကီၢ်သဲး, ဒီးတၢ်န့ၣ်အဃိဒီး ပထံရူၢ်ကီၢ်သဲးမ့ၢ်ဘၣ်န့ၣ် ပယီၤနာ်က့န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ကၠီၣ်ထံအသး, လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ဘၣ်ဃးဒီးတၢ်ဂ့ၢ်အိၣ်ဝဲဒၣ် သၢခါလွံၢ်ခါယဲၢ်ခါဝံၤအံၤန့ၣ်န့ၣ် ယဟဲရှဲပၠးဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢတကတီၢ်ညါအံၤ, ပသုတအီရီၣ်ပိာ်ထွဲ KNU အခံတဂ့ၤ, ပသုတပိာ်ကမၣ်ဘၣ် KNU အခံတဂ့ၤ, ဒီး ပှၤလၢအမၤသကိးဒီးဒုၣ်ဒါတဒူၣ်အံၤန့ၣ် လံၣ်အီၤပှၤသုတန့ၢ်တဂ့ၤဒီး မုၢ်တဆံးဆံးအါဒီး ပသုတဘၣ်နၢ်ဟူတၢ်ကစီၣ်သ့ၣ်တဖၣ်လၢ ယပှၤကလုာ်န့ၣ်သံက့ၤဒီးလံ, ယသုးမုၢ်သံၣ်ဘိန့ၣ်သံက့ၤဒီးလံတဂ့ၤ. ခဲခဲအံၤန့ၣ် ပနၢ်ဟူဘၣ်လီၤ. KIC တၢ်ကစီၣ်သန့, သရၣ်ဒဲနံယၤတၢ်ကစီၣ်သန့ လၢ ဖဲလဲၣ် ပှၤဟါမၢ်က့ၤဒီးလံပှဲၤဂၤလဲၣ်, ဃုဂၤ နွံဂၤ ဃိးဂၤ 10 ဂၤ, ဟါမၢ်ကိးနံၤဒဲး သံကိးနံၤဒဲး, ဘၣ်ဒိဘၣ်ထံးကိးနံၤဒဲး, ခီဖျိလၢ ပပိာ်ပဒီးပှၤလၢအလံၣ်အလီပှၤ, ပှၤလၢအဆါလီၤကွံာ်ပှၤသ့ၣ်တဖၣ်အခံအဃိဒီး, တၢ်သ့ၣ်တဖၣ်န့ၣ် တပူၤထီၣ်ကွံာ်ပှၤနီတဘျီဘျီဘၣ်. ဒ်သိးပကပူၤထီၣ်န့ၣ် ပကဘၣ်ဃုကျဲလၢထူၣ်ဖျဲးထီၣ်လၢ အဝဲန့ၣ်ဘၣ်ဃးဒီး တၢ်ဃ့ထံဃ့ကီၢ် ဃ့ကညီကီၢ် ဘၣ်ဃးဒီးတၢ်သဘျ့, အန့ၣ်န့ၣ်မ့ၢ်ဒီးယတၢ် ဟဲဟ့ၣ်ဂံၢ်ဟ့ၣ်ဘါလၢတကတီၢ်ညါအံၤဒီး ဟဲဟ့ၣ်ခီဟ့ၣ်နီၤဒီးပဲာ်ထံနီၤဖးဖျါထီၣ်ပၠး ကမျၢၢ်လၢအတနၢ်ပၢၢ်ဒံးဘၣ်သ့ၣ်တဖၣ် ဘၣ်ဃးဒီး KNU အတၢ်လဲၤကျဲ KNU အတၢ်လံၣ်အတၢ်လီလၢတကတီၢ်ညါအံၤန့ၣ် ကြၢးလၢထံဖိကီၢ်ဖိဒီးကမျၢၢ်လၢလီၢ်ကီ ထံလီၢ်ကီကီၢ်ဒီး အဲၣ်အပှၤကလုာ်နီၢ်နီၢ်ဒီး အဲၣ်တၢ်မ့ၢ်တၢ်တီကိးဂၤဒဲး ကြၢးသ့ၣ်ညါန့ၣ် ယဟဲပာ်ဖျါထီၣ်လၢတကတီၢ်ညါအံၤလီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤကျၢၤတံၢ်လၢလီၢ်ခံန့ၣ်လီၤ. တၢ်ဘျုးလီၤ.